နံၤလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢကီၢ်ပူၤကီၢ်ချၢ ကီၢ်ကၠီၣ်တဲၣ်သ့ၣ်တဖၣ်နီၤ. တဂီၤညါအံၤ တနံၤညါအံၤ အိၣ်ဒီးတၢ်ကစီၣ်တခါနီၤ လၢအပူၤကွံာ်ဒီး တဲလီၤဘၣ်တၢ်ကစီၣ်ဒီး အဝဲပျၢ်လီၤက့ၤတသ့လၢၤဘၣ် ကဒုးထံၣ် ဒုးကနၣ်ဂိၤမီၣ်တကိးဒီးတသ့လၢၤဘၣ်ဒီး အနီၢ်ကၠးနီၢ်ကၠးဒီး ဘၣ် delete ကွံာ်ကွ့ကွ့ အဃိန့ၣ်မၤတဘၣ်က့ဘၣ်နီၤ. နာ်က့တနံၤညါဃီဒီး ယဟးက့ၤလီၤဘၣ်လၢတၢ်လီၢ်လၢ ခီနံၤစၢၤအိၣ် ဟးက့ၤလီၤအိၣ်ကဒါလၢတီၤပျၢ်ဒ့လံ. ယဆိကမိၣ်ခါဆူညါဒီး ဒီပုၢ်ဝဲၢ်ကထံၣ်ဘၣ် ဝဲဒၣ်ယၤကိးမုၢ်နံၤဒဲးနီၤ လၢတၢ်ကစီၣ် ဒီပုၢ်ဝဲၢ်လၢပိာ်ထံ ပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်နီၤ. ပက့ၤကွၢ်က့ၤတၢ်ကစီၣ်တနံၤညါအံၤန့ၣ် ကွဲးလီၤဝဲခီဒု အလၢမုၢ်ဂီၤလံနီၤ တၢ်ကစီၣ်အံၤ အဝဲ สำนักข่าวชายขอบ နီၤ ကွဲးလီၤဝဲဒၣ် ပကတဲမးလၢ တၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်လီၤတံၢ်လီၤဆဲးတစဲးဖိဘၣ်ဘျီဘျီန့ၣ် ပလူၤကနၣ်တၢ်ကစီၣ်လၢ ယိၤတၢ်ကစီၣ်သန့လၢအကတိၤလီၤဝဲဒၣ်ဒီး ပဖီၣ်အဂ့ၢ်န့ၣ်တလၢာ်ဘၣ်. ဘၣ်ဆၣ်သနာ်က့ တၢ်ကစီၣ်လၢမ့ၢ်ဘၣ်တၢ်ကွဲးလီၤကန့ၣ် မၤသးယတဲဘၣ်အကျၢၤသးတစဲးဖိနီၤ. ဒီးအခိၣ်တီန့ၣ် တဲဝဲဒၣ်ပယီၤအသုး စံးဝဲဒၣ်ဃံးဃီၣ်ဒီးကျၢၤမုၢ်ဆူလီၤနီၤ. တဲဝဲဒၣ် မ့ၢ်ထံၣ်ပှၤကီၢ်ပယီၤဖိတဂၤလၢ်လၢ်လၢအသူအီၣ်ဝဲ VPN န့ၣ် အဝဲဒၣ်အီၣ်လီၤဝဲဃၢဒိၣ်မး တဲဝဲဒၣ်. ဒီးတၢ်ကစီၣ်န့ၣ် ဟူထီၣ်ဝဲဒၣ်မ့ၢ် online ဟူထီၣ်သါလီၤလၢမ့ၢ် online န့ၣ် အဝဲဒၣ်သူၣ်ပျံၤသးဖုးဝဲဒၣ်လၢပှၤကဂုာ်ဆူၣ်က့ၤအတၢ်စိတၢ်ကမီၤလၢအပှၤဒၣ်ဝဲလၢအခီၣ်ထံးနီၤ. ဒီးအဝဲဒၣ်န့ၣ် ဖၠူးကဝဲသုး ခိၣ်ဖးဒိၣ်လီၢ်လံၤခဲလၢာ်န့ၣ် 31 ဂၤ ပကလဲၤကွၢ်တၢ်ကစီၣ်ခါဆူညါဝဲ မ့ၢ်တၢ်ကစီၣ်အခိၣ်တီ ပကတဲမးလၢ ပယီၤအသုးနီၤ, မ့ၢ်တဲလၢ ပကတဲမးလၢမီၤစိရိၤအသုးနီၤ စံးဝဲဒၣ်ပှၤအ phone ဒီးအီၣ်လီၤဝဲဒၣ်ပှၤလၢအ phone ပူၤန့ၣ်အိၣ်ဒီး VPN. တၢ်လၢ VPN န့ၣ် ယဖး ဘူးတ မ့ၢ်ကလိၤတလိၤသ့ၣ်ညါဘၣ် ယၤတဂၤအံၤ တၢ်တနၢ်တသ့ကီၤလၤဝါကျိာ်ဘျဲးဘျဲးဘျီဘျီဆ့ဘၣ်ဒီး VPN န့ၣ် ယကဖးဝဲလၢ အဖျၢၣ်ပှဲၤအကျိၤပှဲၤန့ၣ် Virtual Private Network နီၤ. တၢ်တခါအံၤန့ၣ် အဝဲ join လိာ်သးဒီး Facebook နီၤ, အ network တခါအံၤန့ၣ် နက join နကနုာ်လီၤလၢ Facebook န့ၣ် နကနုာ်လီၤ internet ဒီး အဝဲဒၣ်အန့ၢ်ဝဲန့ၣ်လီၤနီၤ. အဃိန့ၣ် တၢ်ကစီၣ်သန့လၢကိးဝဲ Myanmar Now တခါန့ၣ်နီၤ, ဒီးတၢ်ကစီၣ်လၢ Tai နီၤ, Tai TV Online လၢယိၤဒိၣ်န့ၣ် ပာ်ဖျါထီၣ်ဝဲဒ်အံၤနီၤ. အဝဲဒၣ်တၢ်ကစီၣ်ခံတီၤအံၤ ပာ်ဖျါထီၣ်ဖဲ 13 သီလံ. ဘၣ်ဆၣ်တၢ်ကစီၣ်အံၤ အဝဲဒၣ်အတနီၤကးဘၣ် ဘၣ်တၢ်ဟဲပာ်ဖျါထီၣ် ပကတဲမးလၢတဂီၤညါအံၤသ့ၣ်သ့နီၤ လၢမုၢ်ဂီၤ ဂီၤနီၢ်ကုၢ် လၢမုၢ်တချုးဝါဒံးဘၣ် ပတဲမ့ၢ်သ့နီၤ. ဘၣ်ဆၣ်သနာ်က့နီၤ အဝဲဒၣ်ဘၣ်တၢ်ကွဲး report ဟံးန့ၢ်ကဒါက့ၤဝဲတၢ်လၢကဲထီၣ်သးသ့ၣ်တဖၣ်လၢအပူၤကွံာ်ပူၤကွံာ်နီၤ လၢ 13 သီလါ June နီၤ, ပကတဲမးလၢပူၤကွံာ်ခံသီလံ တလါညါအံၤ ပယီၤအသုးန့ၣ် တဲဝဲဒၣ် ဝဲဒၣ်ဆီလီၤအက့ၣ် ဒီးစံးဝဲဒၣ်ပှၤသဝီဖိကိးဂၤဒဲးလၢအလဲၤတၢ်လၢကျဲမုၢ်ခိၣ် ဟးထီၣ်ဟးလီၤမ့ၢ်ဂ့ၤအ phone နီၤ, လၢတၢ်လီၢ်န့ၣ်လၢဝ့ၢ်မါတလ့နီၤ, ဒီး အဝဲဒၣ် တၢ်လၢဝ့ၢ်မါတလ့န့ၣ် မ့ၢ်ဝ့ၢ်လၢအဒိၣ်တဖျၢၣ်လၢဝ့ၢ်တကူၣ် အဝဲကဲဝဲနီၣ်ဂံၢ်ခံလၢဝ့ၢ်တကူၣ်အဖီလာ်နီၤ, ဒီးအဝဲဒၣ် အမ့ၢ်ထံၣ်ဝဲဒၣ်ပှၤသူအီၤ VPN network န့ၣ် ဒီးအဝဲဒၣ်န့ၣ် ကအီၣ်လီၤဝဲဒၣ်လၢစ့ပယီၤန့ၣ် ခံကလီနီၤ, တဲဝဲဒၣ်ဒ်န့ၣ် လီၤလၢဘၣ်လၢစ့ယိၤန့ၣ် 3500 ဘး, ဒီးဖဲအဆိချ့အံၤန့ၣ် တဲဝဲဒၣ်ပယီၤအသုးမုၢ်ဒိၣ်မီၤစိရိၤအသုးန့ၣ်နီၤ, အဝဲ ပံးကွံာ်ဝဲဒၣ် VPN လံနီၤ, ဒ်သိးလၢယတဲလီၤလၢတၢ်ကစီၣ်လၢအပူၤကွံာ်တဘျီန့ၣ် မ့ၢ် Facebook ဒုးပံးဝဲဒၣ်လံနီၤ, VPN န့ၣ် ဟ့ၣ်တၢ်အဒိ ဒီး နဟးထီၣ်ဟးလီၤန့ၣ် အဝဲကစံးဝဲန phone မ့ၢ်နီၤ, န phone ပူၤန့ၣ်မ့ၢ်အိၣ်ဒီး app VPN န့ၣ် အဝဲမၤကီမၤခဲနၤဒီးအီၣ်လီၤနၤတပျၢ်နၤဃီဃီလီၤ. တကလဲၤကွၢ်တၢ်ကစီၣ်စံးဝဲဒၣ်ဒ်လဲၣ်နီၤ. ဒီးတၢ်လၢ VPN န့ၣ် တဲဝဲဒၣ် ပှၤလၢအသိဝဲသ့ၣ်တဖၣ်န့ၣ် ကနုာ်လီၤဝဲဒၣ်နီၤ ทำให้ประชาชนในหลายพื้นที่ของพม่าไม่สามารถเข้าถึงสังคมออนไลน์ อย่าง Facebook และแอปพลิเคชันติดต่อสื่อสารได้နီၤ. အခီဖျိန့ၣ် တၢ်လၢန VPN မ့ၢ်အိၣ်န့ၣ် နကဝဲနုာ်လီၤလၢ internet အတၢ် မ့တမ့ၢ်ဘၣ်လၢ Facebook အတၢ် နဝဲနုာ်လီၤန့ၣ်နီၤ ပှၤတနီၤနီၤန့ၣ် ကျဲးစၢးသိအီၤဝဲဒံး ဘၣ်မနုၤလဲၣ် တၢ်ဆဲးကျိးန့ၣ်အိၣ်ဝဲဒၣ်ဒံး ဘၣ်ဆၣ် မ့ၢ် online န့ၣ် ဟ့ၣ်လီၤဝဲတၢ်ကလုၢ်တဲာ်တဲာ်ဖျုးဖျုးလၢကဘၣ်ပံးဒီးလူၤစံးဝဲဒၣ်လၢကျဲမုၢ်ခိၣ်ခဲလၢာ်ခဲဆ့လီၤ. အဃိသတးန့ၣ် တဲဝဲဒၣ်ပိာ်မုၣ်အိၣ်တဂၤလၢဝ့ၢ်မါတလ့န့ၣ် ပာ်ဖျါထီၣ်ဝဲဒၣ်လၢပယီၤအသုးန့ၣ် အဝဲဆီလီၤဝဲက့ၤလၢကျဲမုၢ်ခိၣ် ဒီးမၤကွၢ်ဃုကွၢ်ဝဲဒၣ်ပှၤထံဖိကီၢ်ဖိလၢအစံၣ်ထီၣ်ခါလီၤသ့ၣ်တဖၣ်အ phone နီၤ လၢအပူၤကွံာ်န့ၣ်နီၤ ပှၤလၢအဝဲ အမၤဝဲ ตรวจ ကၠီၣ်တဲၣ်ကိးဝဲလၢ ตรวจ နီၤ ဒီးသမံသမိးကွၢ်ဝဲဒၣ်န့ၣ် ဒိးန့ၢ်ဝဲစ့န့ၣ် အခံကလီၢ် ဒီးဟံးန့ၢ်ဝဲပှၤတဂၤအတၢ်န့ၣ် ခံကလီၢ် အတၢ်ပိာ်မုၣ်ဝဲတဂၤဟဲပာ်ဖျါထီၣ်ဝဲ ဒီးတဲဝဲဒၣ် လၢအ phone ပူၤန့ၣ် အိၣ်ဒီး VPN အ application အဃိသတးန့ၣ်နီၤ တဲဝဲနာ်က့ ဒ်လဲၣ်ဒ်လဲၣ်န့ၣ်န့ၣ် ပှၤတပျၢ်အီၤဘၣ် ပှၤအီၣ်လီၤအီၣ်လီၤလီၤ. ဘၣ်ဆၣ်နာ်က့လၢအသကိးမုၣ်တဂၤန့ၣ်ခီန့ၣ် တဲဝဲဒၣ်သးဝဲဒၣ်န့ၣ် သးထူးသံကွံာ်လံ. အခီပညီလၢမ့ၢ်အိၣ်ဒံးလၢန phone ပူၤ နသိအီၣ်မ့ၢ်တန့ၢ်ဘၣ်နာ်က့ အမ့ၢ်အိၣ်ဒံးန့ၣ် ပှၤမၤကီမၤခဲနၤလီၤ. တၢ်နပံးဝံၤပှၤတၢ်လၢလံ လၢ online တကပၤန့ၣ်နီၤ ပှၤဝဲနုာ်ဃီၤကန့ၢ်လၢၤဝဲလဲၣ် ဒီးနအီၣ်လီၤမၤဂီၤပှၤကညီဒံး ခီပညီနဘၣ်ထုးထီၣ်ကွံာ်လၢ န phone ပူၤခဲလၢာ်ခဲဆ့လီၤ. တၢ်ဝဲတၢ်နာ်တချုးလီၤ. အဝဲဒၣ်န့ၣ် တဲဝဲဒၣ် ခဲခဲအံၤန့ၣ်နီၤ ပှၤဟးထီၣ်လၢကျဲမုၢ်ခိၣ်သ့ၣ်တဖၣ်န့ၣ် ဘၣ်ထူးသံကွံာ်ဝဲဒၣ်အ VPN အ network အ application သ့ၣ်တဖၣ်န့ၣ် ကိးဂၤဒဲးလၢ phone ပူၤန့ၣ် ဒ်သိးလၢတဘၣ်တၢ်အီၣ်လီၤဒီးတဘၣ်တၢ်မၤကီမၤခဲအီၤလၢၤဘၣ်န့ၣ်လီၤ. ဒီးတဲဝဲဒၣ်ပှၤထံဖိကီၢ်ဖိန့ၣ် တဂၤဒီးပာ်ဖျါထီၣ်ကဒီးဝဲဒ်အံၤ တဲဝဲဒၣ် ပသိအီၣ် တၢ်လၢတၢ်သူအီၣ်ဝဲဒၣ် VPN န့ၣ် ခဲအံၤန့ၣ် ကီဝဲခဲဝဲဒိၣ်မးန့ၣ်လီၤ. ပကကၠီဒီး internet န့ၣ် အဝဲဒၣ်ကဘၣ်အိၣ်ဝဲဒီး internet န့ၣ် အ connection တအိၣ်ဘၣ်ဒီး လီၤပံာ်ဖျါထီၣ် လီၤပံာ်ဖျါထီၣ် အကမၤသးဒ်သိးလၢယက့ၤထီၣ်အိၣ်လၢကစၢၢ်ကျါန့ၣ် ဘၣ်ဒီးနီၤ ဘၣ်ဒီးတလီၤဆီဘၣ် လီၤပံာ်တကၠိဖျါထီၣ် လီၤပံာ်တကၠိဖျါထီၣ် နကတိၤတၢ်ဒီးနတကိးဘၣ်တချုးနီတထံၣ်ဘၣ်. အကမၤသးဒ်အံၤ မ့ၢ် online အတၢ်မၤဝဲနီၤ န့ၣ်န့ၣ် လၢခူပူၤဝ့ၢ်ပူၤခိၣ်ဒိၣ်ဝ့ၢ်ထီနီၢ်ဆိနီၤ ဒီးတဲဝဲဒၣ်နမ့ၢ်သူအီၣ်ဝဲဒၣ် internet လၢနကစၢ်ဟံၣ်ဒၣ်နဲန့ၣ် လဲၤပှ့ၤန့ၢ်န့ၣ် နဘၣ်ပှ့ၤလၢတၢ်ခူသူၣ်ခူလံာ်ဒီး နမ့ၣ်အူတအိၣ်ကဒီးဘၣ် နကဘၣ်သိကၠီဃုာ်ဒီးမ့ၣ်အူကဒီး ဒီး electric ဒီးမးန့ၣ် နမၢအီၣ်ကသ့နီၤ. ဒီးပှၤထံပှၤဝ့ၢ်ဖိလၢမါတလ့အိၣ်ဒံးတဂၤဒံးနီၤ ဝဲဟဲပာ်ဖျါထီၣ်ဝဲတဲဝဲဒၣ် ဘၣ်တၢ်ဆီလီၤဝဲဒၣ်က့ၤန့ၣ် အက့ၤလၢဆံနီၤ လၢကျဲမုၢ်ခိၣ်လၢဝ့ၢ်မါတလ့န့ၣ် ဒီးပှၤထံဖိကီၢ်ဖိပှၤဝ့ၢ်ဖိလၢဟးထီၣ်ဟးလီၤန့ၣ် အဝဲဒၣ်န့ၣ် ပၢၤကီၢ်န့ၣ်ကကိးဝဲဒၣ်နီၤ မ့ၢ်အိၣ်ဒီး VPN န့ၣ် အဝဲဒၣ်န့ၣ် ပကတဲဒ်လဲၣ် ကဟ့ၣ်ဝဲဒၣ်တၢ်ကမၣ်နီၤ တဲဝဲဒၣ်ပယီၤအသုးလၢအခီၣ်က့ၤသ့ၣ်တဖၣ်န့ၣ် စံးဝဲဒၣ်ဒ်အံၤ တၢ်လၢ VPN ဒီး Facebook န့ၣ် အမ့ၢ်ဝဲတၢ်ဆဲးကျိး online တခါလၢအဒုးအိၣ်ထီၣ်ဝဲဒၣ် ကီၢ်ပယီၤအတၢ်ကီတၢ်ခဲဒီးမၤလီၤမုၢ်လီၤဖးတၢ်သူၣ်ထီၣ်ဝဲဒၣ် တၢ်တမ့ၢ်တတီဘၣ်သ့ၣ်တဖၣ်နီၤ ဒီးဒုးအိၣ်ထီၣ်ဝဲတၢ်ထီဒါ ပယီၤပဒိၣ်အါထီၣ်ဝဲ လၢတၢ်န့ၣ်အဃိန့ၣ်နီၤ ပဝဲဒၣ်ပသုးမုၢ်ဒိၣ်သ့ၣ်တဖၣ်အံၤ ပတဟ့ၣ်အခွဲးအယာ်လၢပှၤထံဖိကီၢ်ဖိဒီးပှၤခူဖိဝ့ၢ်ဖိ ကလဲၤနုာ်လီၤသိအီၣ်ဝဲဒၣ် Facebook န့ၣ်ဘၣ်န့ၣ်လီၤ. ကနၣ်ပယီၤကွၢ်ထံၣ်ဧါ ဒီးတဲဝဲဒၣ် ဖဲတၢ်ပယီၤအသုးမုၢ်ဒိၣ် ပတဲဒ်လဲၣ်နီၤ ပှၤသိ Facebook အါဒိၣ်မးလၢကီၢ်ပယီၤပူၤန့ၣ် အဃိသတးန့ၣ် အဝဲသ့ၣ်ဘၣ်ဘၣ်ယိၣ်ဒီးပျံၤတၢ်ဖုးတၢ် ဒီးအဝဲပံးကွံာ်ဝဲဒၣ် Facebook ဝံၤ ပံးကွံာ်ဝဲဒၣ် VPN န့ၣ် ဒီးတၢ်ကစီၣ်သန့တတီၤတဲဝဲဒၣ်ပှၤလၢကဟဲကွၢ်ပတၢ်ကစီၣ်လၢ online န့ၣ် လီၤစှၤဝဲဒၣ်ဒီးပှၤလၢအက follow ပှၤန့ၣ် လီၤစှၤဝဲဒၣ်ဒိၣ်မးန့ၣ်လီၤ. ဟ့ၣ်တၢ်အဒိဒ်သိးတၢ်ကစီၣ်သန့လၢအကိးဝဲမံၤ ကိးဖုၣ်ဝဲလၢ RFA တခါန့ၣ်နီၤ. တဲဝဲဒၣ်တလါညါအံၤနီၤ ပှၤလၢအပိာ်ထွဲပှၤဒီးပှၤလၢအကွၢ်ပတၢ်န့ၣ် လီၤစှၤမးဝဲအဂၤလၢအကလီၢ်ညါန့ၣ်လီၤ. အဝဲမ့ၢ် တၢ်ကီတၢ်ခဲလၢပှၤခူဖိဝ့ၢ်ဖိဒီးပှၤထံဖိကီၢ်ဖိသ့ၣ်တဖၣ် ကၠီၣ်တဲၣ်တဲဝဲ เข้าถึงข้อมูลข่าวสารไม่ได้ အခီပညီန့ၣ် နုာ်ဃီၤကွၢ်တၢ်ကစီၣ်ကရီလၢအချုးဆၢချုးကတီၢ်န့ၣ် တန့ၢ်ဘၣ်လံတက့ၢ်လီၤ. မ့ၢ်တၢ်မ့ၢ်မၤသးယါန့ၣ် ခီဖျိလၢတန့ၢ်ဘၣ်အဃိသတးန့ၣ် တၢ်ကစီၣ်သန့လၢ အဝဲဟဲပာ်ဖျါထီၣ်ဝဲပှၤကွၢ်ဒီးလီၤစှၤ ဒီးပှၤ follow ဒီးလီၤစှၤဝဲဒၣ်စ့ၢ်ကီးန့ၣ်လီၤ. ပကလဲၤကွၢ်ဒီးလၢ Irrawaddy အတၢ်ကစီၣ်သန့နီၤ Irrawaddy တၢ်ကစီၣ်သန့ကွဲးဝဲဒၣ်ပာ်ဖျါထီၣ်ဝဲဒ်အံၤနီၤ တဲဝဲဒၣ် မီၤစိရိၤအသုးမုၢ်ဒိၣ် လၢပှၤဆှၢတၢ်အခိၣ်မ့မ့ၢ် online န့ၣ်နီၤ အဝဲဒၣ်ဖျိးကွံာ်ဝဲဒၣ် ကၠီၣ်တဲၣ်သိတၢ်ကတိၤတဲဝဲ ปลดโยกย้ายเจ้าหน้าที่ระดับสูงอย่างน้อย 31 ตำแหน่ง အဃိသတးန့ၣ် အဝဲဖျိးကွံာ်ဝဲ ပှၤခိၣ်ပှၤနၢ်သုးခိၣ်သုးနၢ်လၢအပတီၢ်ထီသ့ၣ်တဖၣ်န့ၣ် 31 ဂၤဒီး ပကတဲဒ်လဲၣ်နီၤ အဝဲဆီတလဲဝဲနၤ, ဆီတလဲဝဲန့ၣ် ဆီတလဲဝဲဒ်လဲၣ်န့ၣ် ဒီပုၢ်ဝဲၢ် ပဟဲကွၢ်တကိးကွၢ်နီၤ, သုးခိၣ်လၢအအိၣ်ဒီးတၢ်လဲၤခီဖျိသ့ၣ်တဖၣ်န့ၣ် အဝဲဒၣ်ဖျိးကွံာ်ဝဲ, အညါအိၣ်ထီၣ်တစဲးဖိ ဖျိးကွံာ်ဝဲ, အတမီၢ်ဖံ 50 ဘျဲၣ် တဘူးတုၤ 60 ဘၣ်န့ၣ် အဝဲဖျိးကွံာ်ဝဲ, ပာ်ထီၣ်က့ၤဝဲလၢပှၤသးစၢ်လဲၤလဲၤဖိလီၤ. တဲဝဲသုးခိၣ်သုးနၢ်န့ၣ် တီၣ်ထီၣ်က့ၤဝဲဒီးအတၢ်သးစၢ်ညါဘီၣ်ဘီၣ်ဖိလဲၤလဲၤလီၤ. တၢ်ကစီၣ်ကွဲးကဒီးဝဲဒၣ်ကအံၤ သုးလီၢ်လံၤတဂၤလၢအမံၤလၢ စ့ယါနီၤ, အဝဲန့ၣ် အဝဲ ပာ်ဖှိၣ်ထီၣ်သးဒီးမၤသကိးတၢ်မၤဟူးဂဲၤလၢထီဒါဝဲဒၣ်ပယီၤ မ့ၢ် online အတၢ်ပၢဆူၣ်ပၢစိးတၢ်စိတၢ်ကမီၤ ပကိးဖုၣ်အမံၤလၢ CDM နီၤ, မ့ၢ် CDM အဖှဲးစံအကျါဒီး ယလဲၤဟးဘၣ်ကဒါယဲၢ်နီၤ. တၢ်လၢ CDM န့ၣ် ပမ့ၢ်တဲလၢကၠီၣ်တဲၣ်ကျိာ်န့ၣ် ကိးဝဲဒၣ်လၢ ขบวนการอารยะขัดขืน တၢ်လၢ อารยะขัดขืน န့ၣ် တူၢ်လိာ်တသ့ဒီး တၢ်ဟံးတၢ်စိတၢ်ကမီၤတခါဘၣ်, တူၢ်လိာ်တသ့ဒီးတၢ်ဟ့ၣ်လီၤတၢ်ကလုၢ်တခါဘၣ်, တမၤထွဲဘၣ်, ကၠီၣ်တဲၣ်ကိးဝဲ อารยะขัดขืน နီၤ, မ့ၢ်ဖးလၢအကျိၤပှဲၤဒီး ယဖးတဘၣ်ယိၣ်လၢပှၤကနံၤဘၣ်ယၤနီၤ, ကမၤညီဖဲ CDM အပတီၢ်န့ၣ်နီၤ. ဒီးတဲဝဲဒၣ် အဝဲတဂၤန့ၣ်နီၤ သုးခိၣ်တဂၤလၢအနုာ်လီၤလၢ CDM အတၢ်ကရၢကရိအပူၤန့ၣ်နီၤ အတၢ်ပာ်ဖှိၣ်သးအပူၤန့ၣ် ပာ်ဖျါထီၣ်ဝဲဒၣ် အတၢ်ပယီဝဲဒၣ် ဆီတလဲဝဲဒၣ် သုးခိၣ်လၢပတီၢ်လၢသုးခိၣ်ဖးဒိၣ်သုးရ့ၣ်ခိၣ်သုးက့ခိၣ်သ့ၣ်တဖၣ်န့ၣ် ယဲၢ်ဂၤနီၤ ဖျိကွံာ်ဝဲလၢအလီၢ်အလၤန့ၣ်ဒီး ထီထီၣ်ကွံာ်ဝဲလၢပှၤအညါဘီၣ်သ့ၣ်တဖၣ်, တၢ်ဝဲအံၤပာ်ဖျါထီၣ်မးဝဲ ဒီးပှၤညါဘီၣ်သ့ၣ်တဖၣ်န့ၣ် တဲဝဲဒၣ် ကဲထီၣ်က့ၤဝဲဒၣ်ခိၣ်နၢ်သုးခိၣ်ဖးဒိၣ်ဒိၣ်စိလၢထံပူၤကီၢ်ပူၤ, ဒီးအဝဲသ့ၣ်န့ၣ် အတၢ်လဲၤခီဖျိတအိၣ်ဘၣ် တဲဝဲဒၣ် တၢ်ဝဲန့ၣ် လီၣ်ဖျါထီၣ်ဝဲသးလၢ မ့ၢ် online န့ၣ် အဝဲဒၣ်တနာ်န့ၢ်လၢပှၤလၢအခီၣ်ထံးလၢအညါအိၣ်ထီၣ်တဖၣ်န့ၣ်ဘၣ်, ဘၣ်ယိၣ်ဝဲလၢ ပှၤကဂုာ်ဘၣ်ပှၤအတၢ်စိတၢ်ကမီၤဖဲအါသီအါနံၤ ဖဲအတနီၣ်သးဘၣ်ဆၢကတီၢ်, အဃိသတးန့ၣ် အနာ်န့ၢ်ပှၤလၢအကပိာ်ကပၤလၢအပှၤဟ့ၣ်ကူၣ်ဟ့ၣ်ဖးန့ၣ် တသ့စ့ၢ်ကီးလၢၤဘၣ်, ဒီးအဝဲကျဲးစၢးသူၣ်ထီၣ်က့ၤဝဲ မၢဝဲဒၣ်ပှၤညါဘီၣ်သ့ၣ်တဖၣ်န့ၣ် ဟဲဂၢၤက့ၤအသးသမူ ဟဲမၤသကိးက့ၤတၢ်ဒီးအီၤ, အတၢ်ကစီၣ်န့ၣ်ပာ်ဖျါဝဲဒ်န့ၣ်မ့ၢ်နီၤ. ပကကွၢ်ကဒီးလၢတၢ်ကစီၣ်အဂၤတသန့ပာ်ဖျါထီၣ်ကဒီးဝဲဒၣ်နီၤ လၢတၢ် တဲဝဲဒၣ်နီၤ စးထီၣ်လၢတၢ် သ့တၢ်စိတၢ်ကမီၤ မ့ၢ် online သ့တၢ်စိတၢ်ကမီၤဝံၤအလီၢ်ခံန့ၣ် အဝဲဆီတလဲဝဲဒၣ်အပဒိၣ်ဖးဒိၣ်သ့ၣ်တဖၣ် အါဘျီန့ၣ်လီၤနီၤ. တဲဝဲဒၣ် ဒီးသုးလီၢ်လံၤသ့ၣ်တဖၣ်န့ၣ် လၢပှၤဖၠူးကွံာ်အသ့ၣ်တဖၣ်န့ၣ် အဝဲကျဲးစၢးဟဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤအဝဲအံၤ, ဒီးတဲဝဲဒၣ် သုးခိၣ်သုးနၢ်ဒီးပှၤ control ဝဲဒၣ်သုးအကလၢၤဖးဒိၣ်လၢ နေပြည်တော် စ့ၢ်ကီးန့ၣ် အဝဲဖၠူးကွံာ်ဝဲဒၣ် ဒီးဃုထၢထီၣ်က့ၤဝဲသုးလၢအညါဘီၣ်လၢကဟဲအိၣ်ဆၢထၢၣ်သကြဲးဒီးဂၢၤအသးသမူန့ၣ်လီၤ. တၢ်ဂ့ၢ်ဝဲအံၤ တဲဝဲဒၣ် အကဲထီၣ်မးတၢ် นิมิต နီၤ တၢ်ပနီၣ်တခါ ပကကိးမးလၢတၢ်ပနီၣ်နီၤ สัญญา နီၤ တၢ်ပနီၣ်တခါလၢ တၢ်ခဲလၢာ်ခဲဆ့လၢ နေပြည်တော် န့ၣ် တၢ်အိၣ်သးတဂၢၢ်တကျၢၤလၢၤဘၣ်, သုးအတၢ်အိၣ်သးန့ၣ် တဂၢၢ်တကျၢၤလၢၤဘၣ်နီၤ. တဲဝဲဒၣ်ခါအံၤန့ၣ် အဂၢၢ်ကျၢၤက့ၤဖဲ နေပြည်တော် လီၤ. ခါအံၤအီၤ နေပြည်တော် အတၢ်ဂၢၢ်တၢ်ကျၢၤမ့ၢ်တအိၣ်လၢၤဘၣ်ဘျီဒီး နဝဲနုာ်လီၤလၢအပှၤသုးဖိသီတခါ အအိၣ်မ့ၢ်န့ၢ်တၢ်ဆဲးကျိးမ့ၢ်ဂ့ၤဒီး အဝဲန့ၣ် ပတဲတကွၢ်န တဲကဒံတဲကဒါ ကၠီၣ်တဲၣ်ကိးဝဲ เจรจา နီၤ တဲသကိးတၢ်ဒီးလၢတၢ်ခူသူၣ်မ့ၢ်န့ၢ်ဒီး နမၢဖၠူးဝ့မ့ၢ်အီၤလဲၣ် သးသမူဒီး ယဆိကမိၣ်သး အဝဲသ့ၣ်ဒီးကချ့ဒၣ်ဟီ နီၤ ကဘူၣ်ဒၣ်ဃီ ဒီးကဆိကမိၣ်တၢ်ချ့ဒၣ်ဟီ အဝဲတၢ်ဃုထၢဝဲလၢပှၤသးစၢ်လဲၤလဲၤဒီး တၢ်ပှၤသးစၢ်န့ၣ် အါစုအါဘျီန့ၣ် အဝဲဒၣ်တၢ်ဆိကမိၣ်ဒီး အတၢ်ကူၣ်ဘၣ်ကူၣ်သ့အိၣ်နီၤ ဘၣ်တဘျီဘျီတၢ်ဆိကမိၣ်ဒီး တတုာ်ထီၣ်ထီၣ်ဘးထဲသိးဒီး ပှၤသးပှၢ်လၢအမၤညီနုၢ်တၢ်ဒီးအိၣ်ဒီးတၢ်လဲၤခီဖျိဘၣ်နီၤ. တဲဝဲဒၣ်တၢ်လၢပတဲပာ်ဖျါထီၣ်အံၤ ပတဲပာ်ဖျါထီၣ်အီၤသ့ဝဲဒၣ်လီၤတံၢ်လီၤဆဲး လၢအမ့ၢ်ဝဲမ့ၢ် online န့ၣ် အဝဲဘၣ်သဂၢၢ်ဒီးတၢ်ကီတၢ်ခဲလၢတၢ်ဟးဃုဝဲဒၣ်ပှၤလၢအနာ်န့ၢ်ဝဲသ့လၢကအိၣ်သဃဲၤလၢကပၤလၢကဂၢၤသးသမူန့ၣ် တၢ်တညီလၢအဂီၢ်ဒိၣ်ဒိၣ်လၢၤဘၣ်. အဝဲန့ၣ်သုးလီၢ်လံၤတဂၤလၢအကဲနုာ်လီၤလၢ CDM ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်ဒုးကွဲးဝဲဒၣ်ပှဲၤပှဲၤအံၤလီၤ. တၢ်လၢ အဝဲမၤဝဲတခါအံၤန့ၣ် ဒ်သိးလၢယတဲလၢအပူၤကွံာ်န့ၣ် အဝဲ အမၤဝဲယံာ်ယံာ်န့ၣ် အတလီၤဆီဒီး ခဲအံၤန့ၣ် ပတဲမးလၢဒ်သိး North Korea ဒီး တမ့ၢ်တဝါဒံးဘၣ်. အဝဲပံးဝံၤဝဲဒၣ် တၢ်ဆဲးကျိးသ့ၣ်တဖၣ် မၢပှၤသိက့ၤတၢ်ဆဲးကျိး လၢ အနီၢ်ကစၢ်ဒၣ်ဝဲ ပာ်ထီၣ်ဝဲဒီး အဝဲကွၢ်ထံကွၢ်ဆးဝဲ ပှၤတၢ်ကလုၢ်ပှၤဆဲးကျိးတၢ် ပှၤတဲလီၤသးတၢ်န့ၣ် အတၢ်ဝဲနုာ်လၢအနၢ်ပူၤခဲလၢာ်ခဲဆ့ဒီး ပှၤသ့ၣ်ညါဝဲခဲလၢာ်ခဲဆ့ ကကွဲးလၢလံာ်မဲာ်ဖျၢၣ်အမတၤဒ်လဲၣ်. မ့မ့ၢ်အနီၢ်ကစၢ်ဒၣ်ဝဲဒီးအသုးမုၢ်ဒိၣ်န့ၣ် သူအီၤဝဲဒၣ် network လၢအပတီၢ်ထီနီၤ လၢကလဲၤနုာ်ဃီၤကွၢ်တၢ်အိၣ်သးလၢဟီၣ်ခိၣ်ဒီဘ့ၣ်ညါ ဒီးအဖိမုၣ်အဖိခွါ မ့ၢ် online ဖိမုၣ်ဒီးအဖိခွါလၢဘီကီးန့ၣ် အိၣ်ဘၣ်လီၢ်မုၢ်ဒီးပတီၢ်ထီ ဒီးလူၤဃုစၢၤအပၢ် ဒီး မ့ၢ် online အသုးမုၢ်ဒိၣ်အတၢ်ကစီၣ် လၢယိၤကီၢ်တၢ်အိၣ်သးမၤသးဒ်လဲၣ်န့ၣ် အဝဲဆှၢန့ၢ်စ့ၢ်ကီးတၢ်ကစီၣ်လၢ မ့ၢ် online အအိၣ်န့ၣ်လီၤ. မ့ၢ်ဝဲဒၣ်အံၤ တၢ်ဝဲအံၤန့ၣ် မ့ၢ်တၢ်လၢအလီၤဆါဘၣ်သးဒိၣ်မးစ့ၢ်ကီး ဒီးပမၤတသ့စ့ၢ်ကီးဘၣ်. ယဆိကမိၣ်သး တဲတမုာ်လၢၤဘၣ် မ့ၢ်တဲတဲ အဝဲဒၣ် ပှၤလၢအမၤတၢ်အၢတၢ်သီယါဒီး အလဲၤထီၣ်လဲၤထီ အကဲဒိၣ်ကဲထီဒိၣ်စိဒိၣ်ကမီၤမး အိၣ်မး တၢ်မ့ၢ်ဒၣ်တယံာ်တထၢဘၣ်မး တယံာ်တထၢဘၣ် မုၢ်တနံၤ ဒီးအကၢ်တူၢ်ကၢ်ဘျဲးလီၤဃံဒီးတဘှံးအီထီမးလၢမး ပထံၣ်ဘၣ်တၢ်အဒိအတဲာ်လၢကီၢ်တဘျုးဘ့ၣ်နီၤ အဝဲဘၣ်တၢ်မၤသံက့ၤအီၤ တနီၤနီၤ ကစၢ် တချုးပှၤမၤသံဘၣ်ဖီၣ်ပာ်ဟ့ၣ်အီၤတၢ်ကမၣ်ဘၣ် အဝဲကစၢ်မၤသံလီၤက့ၤသး ခးသံလီၤက့ၤသး အဝဲန့ၣ်ထံကီၢ်တဘျုးဘ့ၣ်လၢ အခိၣ်နၢ်လၢအအိၣ်ဒီးတၢ်စုဆူၣ်ခီၣ်တကးသ့ၣ်တဖၣ် ပၢတၢ်လၢအကစၢ်သးဟံးစိဟံးကမီၤသ့ၣ်တဖၣ် အတၢ်တူၢ်ဘၣ်လၢမုၢ်နံၤခံကတၢၢ်န့ၣ်လီၤ. ခဲခါအံၤဒုးဝဲပနာ်ဒီးပဟ့ၣ်ဂံၢ်ဘါမးလၢပှၤလၢအထီဒါအီၤသ့ၣ်တဖၣ် တဘျုးဖုလၢကနုာ်ဃီၤမၤန့ၢ်ဝဲဒၣ် မၤဟးဂီၤမၤသဘှံးကွံာ်ဝဲဒၣ် ပကတဲဒ်လဲၣ် နေပြည်တော် အတၢ်ဂၢၢ်တၢ်ကျၢၤတခါန့ၣ် မ့ၢ်ဒိးန့ၢ်ဘၣ်တၢ်စုတၢ်ကဝဲၤဒီးတၢ်စုတၢ်ကဝဲၤကပတီၢ်လၢအထီလၢထံဂၤကီၢ်ဂၤန့ၣ် ယဆိကမိၣ် ပှၤကလုာ်ဒူၣ်ကီၢ်ကလုာ်ဒီး ပှၤလၢအဖီၣ်လီၤစုထီဒါ မီၤစိရိၤသ့ၣ်တဖၣ်န့ၣ် မၤဝဲဒၣ်ကဲထီၣ်ဝဲဒၣ်န့ၣ်လီၤ. အဝဲမ့ၢ်ဝဲတၢ်ကစီၣ်ဒီးတၢ်ပဲာ်ထံနီၤဖးတစဲးတမှဲး ဒီပုၢ်ဝဲၢ်သ့ၣ် တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ်တလၢာ်တကၠီဘၣ်, ဒီးယဟၢဖၢဟးထီၣ်နကွၢ်ယမဲာ်ဒ်နသ့ၣ်ညါလီၤ. ဟးထီၣ် ဘၣ်တတုၤဒံးဘၣ်, အဃိသတးန့ၣ် ဘၣ်လူၤအီၣ်လူၤသူအီကသံၣ်, မ့ၢ်မဟါကီၢ် မဟါတဟါခံသီဒီးပှၤယဟးတကျၢၤလၢၤဘၣ်. တၢ်လၢနဟၢဖၢလူန့ၣ် ထံသ့ၣ်တဖၣ်ဟးထီၣ်ကွံာ်လၢနကိာ်ပူၤ, ဒီးနမဲာ်ညၣ်ခီအူ, နဂံၢ်နဘါတအိၣ်ဘၣ်, ဒီးနအီၣ်တၢ်ဒီးတကျၢၤဘၣ်. အဝဲန့ၣ်မ့ၢ်တၢ်ဆါတခါလၢအလီၤတံၢ်ဒိၣ်မး မၤနၤမ့ၢ်နးန့ၣ် ပှၤတနီၤနီၤဒါနါထံကီၢ်လီၤ. မ့ၢ်တန့ၢ်အံသၣ်ထံလၢအစုလိၤဘၣ်န့ၣ် အိၣ်ဝဲလၢကစၢၢ်ခိၣ်ကလိကျါဒ်တတုၤလၢတၢ်ဆါဟံၣ်ဘၣ်. ကိၣ်ညါနီၤ ကသံၣ်ဖိကပၢ်ဖိ အသ့ၣ်တံၢ်ဝၣ်ဂံၢ်လၢပလဲၤအ့ၣ် ပအီၣ်သံသိအီၤဒီးအိၣ်ဒံးဒီး ပအီၣ်ဒီးကသံၣ်ကီၤလၤဝါဒီးအိၣ်ဒံး, အဃိသတးန့ၣ် အမၤစၢၤပှၤသ့ဒံး ချုးဆၢချုးကတီၢ်ဒံး, ဒီးပဘၣ်စံးဘျုးက့ၤ တၢ်ထံတၢ်တီအယွၤနီၤ လၢအပာ်မူဒံးပှၤ, တၢ်ထံတၢ်တီလၢအသုသ့အိၣ်ဖျါဘၣ်တဂၤ, ဒီးဆၢဂ့ၤဆၢဝါ ဆၢမုၢ်လၢ်လၢ တၢ်ထံတၢ်တီလၢအသုသ့အိၣ်ဖျါဘၣ် ဒီးတၢ်ထံတၢ်တီလၢဒီပုၢ်ဝဲၢ်စူၢ်ဝဲနာ်ဝဲယွၤလၢအဒိၣ်ဝဲထီဝဲတဂၤ က့ၤလီၤကွၢ်လီၤဒီပုၢ်ဝဲၢ်ကညီဖိခဲလၢာ်ခဲဆ့, ဒီးဒီပုၢ်ဝဲၢ် ကီၢ်ပယီၤပူၤလၢအဘၣ်သဂၢၢ်ဒီး မင်းအောင်လှိုင် တၢ်စိတၢ်ကမီၤသ့ၣ်တဖၣ် ကဒိးန့ၢ်ဘၣ်တၢ်အိၣ်သဘံၣ်အိၣ်သဘၢလၢထူဒိၣ်ယွၤတီနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ မၤထီၣ်ထီပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ်, မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.